ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ AAC Asia News အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ แม่ทัพภาคที่ 3 ลงพื้นที่ติดตามสถานการณ์ชายแดนไทยเมียนมา อำเภอแม่สอด จังหวัดตาก เตรียมความพร้อมถวายความปลอดภัยรับเสด็จ အဝဲန့ၣ်မ့ၢ်တၢ်ကစီၣ်ခိၣ်တီတဲဝဲဒၣ် ယိၤသုးဟီၣ်ကဝီၤနီၣ်ဂံၢ် 3 အခိၣ် အဝဲဟဲနုာ်လီၤကွၢ်ဝဲဒၣ်တၢ်ဟူးတၢ်ဂဲၤလၢထံယီၤကီၢ်ဆၢ လၢယိၤဒီးပယီၤအကီၢ်ဆၢလၢမဲၢ်ဆီးတကပၤ, လၢဟဲကွၢ်တၢ်ဟူးတၢ်ဂဲၤန့ၣ်ဒီး တဲဝဲဒၣ်လၢတမ့ၢ်တၢ်နီတမံၤဘၣ်. ယိၤကစီၤပၤခါခါအံၤ နီၣ်ဂံၢ် 10 အဒ့မုၣ် ပကိးဝဲဒၣ်လၢ สิรินธร ပတနီၤကိးလၢ พระเทพ တနီၤ ပယီၤကိးလၢ သုးလံၤဒိၣ် တၢ်တဂၤန့ၣ် အဝဲကဟဲလီၤ မၤဝဲဒၣ်အတၢ်ဖံးတၢ်မၤ ကိးဒံၣ်ဒဲး အဝဲကဘၣ်ဟဲဝဲဒၣ်လၢအံၤတကပၤန့ၣ်လီၤ. အဃိန့ၣ်ဒီး သုးခိၣ်သုးနၢ်သ့ၣ်တဖၣ်ကဘၣ်ဟဲလီၤကွၢ်ဆိတၢ်ဘံၣ်တၢ်ဘၢ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ 21 12 2025 န့ၣ် ယိၤသုးခိၣ်ဖးဒိၣ်ကိးဝဲဒၣ် พลตรีไมตรี ชูปรีชา အဝဲဒၣ်ကဲဝဲဒၣ် กองกำลังนเรศวร အခိၣ် ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးသုးခိၣ်တဂၤကိးဝဲဒၣ် พันเอกชนกานต์ แสงสอน အဝဲကဲဝဲဒၣ် เฉพาะกิจราชมนู အခိၣ်လၢအသီတဂၤ ပၣ်ဃုာ်စ့ၢ်ကီးဒီး ယိၤသုးဖါသူ အခိၣ်ကိးဝဲဒၣ်မံၤလၢ พันเอกสุภกร ภู่จันทร์ သုးဖါသူနီၣ်ဂံၢ် 35 အခိၣ် အဝဲတူၢ်လိာ်မုာ်ဝဲဒၣ် သုးခိၣ်ဖးဒိၣ်သုးဟီၣ်ကဝီၤနီၣ်ဂံၢ် 3 အခိၣ်ကိးဝဲဒၣ်မံၤလၢ พลโท วรเทพ บุญยะ တဲဝဲဒၣ်သုးခိၣ်ဖးဒိၣ်တဂၤအံၤန့ၣ် အဝဲဟဲလီၤကွၢ်ဝဲဒၣ်တၢ်ဟူးတၢ်ဂဲၤ တၢ်အိၣ်သး တၢ်ဘံၣ်တၢ်ဘၢ လၢထံယီၤကီၢ်ဆၢ ဘၣ်မနုၤအဃိဒၣ်လဲၣ် တဲဝဲဒၣ် စီၤပၤအဒ့မုၣ် ပကိးလၢ พระเทพ န့ၣ် အဝဲကဟဲလီၤဝဲဒၣ်ဖံးတၢ်မၤတၢ် လၢဟီၣ်ကဝီၤလၢထံဆၢကီၢ်ဆၢ အဃိသတးဒီးန့ၣ်ဒီး သုးမုၢ်သံၣ်ဘိသ့ၣ်တဖၣ် ကဘၣ်ဟဲဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢဖဲ အဝဲဟဲအိၣ်ဝဲဒၣ်လၢဝ့ၢ်မဲၢ်ဆီးအဆၢကတီၢ်ခါန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် ယိၤသုးဟီၣ်ကဝီၤနီၣ်ဂံၢ် 3 အခိၣ်န့ၣ်ဒီး အဝဲလဲၤကွၢ်ဝဲဒၣ် တၢ်လီၢ်တၢ်ကျဲဒ်အမ့ၢ်ဝဲကိးဝဲဒၣ် ฐานปฏิบัติการเสกสรร လၢတၢ်လီၢ်န့ၣ် ကိးဝဲဒၣ် บ้านแม่กลเกณฑ์ ตำบลมหาวัน ဝံၤဘျီန့ၣ်ဒီး လၢအဂၤတတီၤ ကိးဝဲဒၣ် สันยายหลู่ လၢ ตำบลแม่กุ อำเภอแม่สอด สันยายหลู่ န့ၣ် ယလဲၤတဘျီလံ ယလဲၤလၢ ဖဲန့ၣ်န့ၣ်ဒီး ယလဲၤဒိကၠိဝဲဒၣ်ပှၤခးလိာ်သးက့လီၤ. တၢ်လီၢ်တတီၤန့ၣ် အိၣ်လၢတၢ်ထီၣ်ထီတက့ၢ် နကွၢ်ကၠိဃီ ပှၤခးလိာ်သးအလီၢ်န့ၣ် ဖျါကၠိညီကယီကယီ. အဃိသတးဒီးန့ၣ်ဒီး ယိၤသုးဟီၣ်ကဝီၤနီၣ်ဂံၢ် 3 အခိၣ် အဝဲလဲၤကွၢ်ဝဲဒၣ်တၢ်ဟူးတၢ်ဂဲၤဖဲန့ၣ်စ့ၢ်ကီး တဲဝဲဒၣ် ဘၣ်မနုၤအဃိသတးလဲၣ် လၢအဝဲဘၣ်လဲၤကွၢ်ဝဲဒၣ်ဖဲန့ၣ်န့ၣ်ဒီး ဖဲအပူၤကွံာ်န့ၣ် တၢ်ဒုးတၢ်ယၤကဲထီၣ်ဆူၣ်မးဖဲအပူၤကွံာ် စှၤသီနီၢ်ဆိလီၤန့ၣ် တၢ်ဒုးတၢ်ယၤကဲထီၣ်ဒံး ဘၣ်ဆၣ်နာ်က့ဒီး တဲဝဲဒၣ်ဖဲတၢ်တတဲာ်တတီၤအံၤန့ၣ်ဒီး တၢ်လီၤကယၤထီၣ် အဃိသတးဒီးန့ၣ်ဒီး တၢ်တသီၣ်တၢ်တသဲလၢၤဘၣ် တဲဝဲ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါတက့ၢ် လၢယိၤသုးဖဲဖဲအံၤခီန့ၣ်ဒီး အဝဲဘၣ်ကတဲာ်ကတီၤဝဲဒၣ်အသုးဖိသ့ၣ်တဖၣ် ဒီးတၢ်စုကဝဲၤ လၢကဘၣ်အိၣ်ကတဲာ်ကတီၤဃာ်အသးလၢကဘၣ်ဟံးဝဲဒၣ်တၢ်ဘံၣ်တၢ်ဘၢ လၢထံဆၢကီၢ်ဆၢန့ၣ် ဝးဝး ဘၣ်မနုၤအဃိသတးလဲၣ် အဝဲဘၣ်ဟ့ၣ်ထီၣ်ဝဲဒၣ် တၢ်အံးထွဲကွၢ်ထွဲ ယိၤတဲဝဲ ถวายความปลอดภัย မ့ၢ်နီၤ ကဘၣ်ဟ့ၣ်ဝဲဒၣ်တၢ်အံးထွဲကွၢ်ထွဲအဒိၣ်ကတၢၢ် လၢ พระเทพ အဂီၢ် လၢတၢ်ဟဲလီၤမူဒါ ဟဲဖံးတၢ်မၤတၢ် လၢထံဆၢကီၢ်ဆၢလၢတၢ်တဘျီညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢပှၤလၢအိၣ်လၢဝ့ၢ်မဲၢ်ဆီးသ့ၣ်တဖၣ်ခါခါအံၤ မ့ၢ်ဟးထီၣ်မ့ၢ်ဟးလီၤလၢကျဲမုၢ်ခိၣ်ဒီး ယဆိကမိၣ်သးကထံၣ်ဝဲဒၣ်တၢ်ခီ ကဘၣ်တၢ်ဆီလီၤဃာ်ဝဲဒၣ်နီၣ်တယၢ် ယိၤအနီၣ်တယၢ် ဒီးပၣ်ဃုာ်စ့ၢ်ကီးဒီး พระเทพ အနီၣ်တယၢ် พระเทพ အနီၣ်တယၢ်န့ၣ် အလွဲၢ်ယိၤကိးဝဲဒၣ်လၢ สีม่วง မ့မ့ၢ်လၢကီၤလၤဝါကျိာ်န့ၣ် ကိးဝဲဒၣ်ကလဲၣ်ဃီလဲၣ် violet မ့တမ့ၢ်ဘၣ်ဃီ purple အလွဲၢ် ဘၣ်တၢ်ဆီလီၤတွဲဃာ်ဝဲဒၣ် အဝဲန့ၣ်ဒီးပာ်ဖျါထီၣ်ဝဲဒၣ်တၢ်ပနီၣ်လၢ พระเทพ ကဟဲ အတၢ်ပနီၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါ လၢသုးမ့ၢ်ဂ့ၤ လၢပၢၤကီၢ်မ့ၢ်ဂ့ၤ အသုဝဲသ့ၣ်တဖၣ် ကဘၣ်ဟးကွၢ် ဒီးကဘၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢဂ့ၤဂ့ၤ ဃ့ၢ်ဃီၣ်ဒီးကလာ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.